နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တၢ်တနံၤညါအံၤ လဲၤနုာ်လီၤကွၢ်ဝဲဒၣ်ပှၤ Facebook တဖျၢၣ် အမံၤဝဲဒၣ်လၢ ကံတံစၢ် ဘုန်းကျန်, အဝဲမ့ၢ်ပှၤတဂၤလၢဖီၣ်လီၤဝဲဒၣ်တၢ်ဟူးတၢ်ဂဲၤလၢဝ့ၢ်မဲဆီးထီဘိက့လီၤ. ဘၣ်ဃးဒီးတၢ်ဘၣ်ဒိဘၣ်ထံး ဘၣ်ဃးဒီးတၢ်ကဲထီၣ်သးကလုာ်ကလုာ်, အဃိသတးဒီးတနံၤညါန့ၣ်ဒီး အဝဲလဲၤဖီၣ်လီၤဝဲဒၣ်ပၢၤကီၢ် လဲၤနုာ်လီၤဖီၣ်ကဒီးတၢ်လၢပှၤဆါတၢ်အလီၢ် လၢဝ့ၢ်မဲဆီးပူၤကဒီးလံ, တဲဝဲဒၣ်ကကန့ၣ်န့ၣ်, အဃိသတးဒီးယတဲဂုာ်တမူတကိးသ့ၣ်တဖၣ် ယံာ်ယံာ်တဘျီ ယံာ်ယံာ်တဘျီ, ဒ်သိးဒီးဒီပုၢ်ဒီဝဲၢ်တနီၤနီၤမး မ့ၢ်ကွၢ်ဘၣ်ဖုးယတၢ်ကစီၣ်ဒီး ကဟ့ၣ်ပလီၢ်လိာ်သးလၢပှၤလၢအဖံးတၢ်မၤတၢ် ဒီးပှၤလၢဆါတၢ်လၢတလးပူၤသ့ၣ်တဖၣ်အလံာ်အုၣ်သးတအိၣ်ဘၣ်န့ၣ်မး, သုကဘၣ်ပလီၢ်သးတစဲးဖိ ပၢၤကီၢ်စးထီၣ်လူၤဖီၣ်တၢ်ဆူၣ်မး. တနံၤညါန့ၣ်ဒီး အဝဲကွဲးဝဲဒၣ်အခိၣ်တီတဲဝဲဒၣ် ขายไก่สดในตลาดก็จับจ้า တဲဝဲဒၣ် ဆါဆီသံသိလၢတလးပူၤနာ်က့ဂ့ၤဂ့ၤ တဲဝဲဒၣ် ပှၤဖီၣ်အီၤက့ၤ တဲဝဲ, အတၢ်န့ၣ်ဒ်ပကတဲတ့ၢ်မးလၢ မ့ၢ်တုၤလၢနုာ်လီၤဖီၣ်တၢ်လၢတလးပူၤဘျီဒီး နတလိၣ်တဲထဲဆီသံသိဘၣ်, နဆါထီၣ်ညၣ် နဆါကျီၢ်ညၣ် နဆါညၣ် နဆါတဒီၣ် နဆါညၣ်အုၣ်ညၣ်ခၣ် ဖီၣ်နၤလၢကၠီလီၤပှၤတဂၤ အဃိသတးဒီးတၢ်တခါအံၤတၢ်ဖးကီညါတၢ်လိၣ်ဘၣ်သးသမူနီၤ, ပှၤမ့ၢ်မၤဃံးထီၣ်တၢ်ကကဲန့ၣ် ဒ်ဆိကမိၣ်သးကဲထီၣ်တၢ်ကီတၢ်ခဲဖးဒိၣ် လၢပှၤလၢအဃုအီၣ်ဃုအီလၢဝ့ၢ်မဲဆီးသ့ၣ်တဖၣ်အဂီၢ်, ဘၣ်ဆၣ်နာ်က့ဒီး နလံာ်လဲၢ်မ့ၢ်အိၣ်ဒီးတၢ်ကီတၢ်ခဲတအိၣ်ဘၣ်မး, ကွဲးလီၤဝဲဒၣ်ကကဲအံၤ တဲဝဲဒၣ်ဖဲ 29 သီလၢမဟါတနံၤ ဖဲ 29 တၢ 2026 ကဘၣ်ဝဲဒၣ်ဖဲ 11 နၣ်ရံၣ် မုၢ်တကလုာ်ထူၣ်ဒံးဘၣ်အဆၢကတီၢ်ခါန့ၣ်, ဖဲန့ၣ်န့ၣ် တဲဝဲဒၣ် ယိၤပၢၤကီၢ် ကိးဝဲဒၣ် ตำรวจงานสืบสวนปราบปราม ตม. จังหวัดตาก ဒီး ตม. သ့ၣ်တဖၣ်န့ၣ်လီၤ. တၢ်ပှၤနုာ်လီၤထံကီၢ်ပှၤလံာ်လဲၢ်တအိၣ်ဘၣ်ဒီး ကဘၣ်တိလိာ်သးဒီး ตม. အံၤ, မ့မ့ၢ်လၢအမဲရကၤဒီး တိလိာ်ဝဲဒၣ်သးဒီး ICE န့ၣ်, တၢ်ကွၢ် အဃိသတးဒီး အိၣ်လၢအမဲရကၤကီၢ်ဒီး နဘၣ်ပျံၤဘၣ်မီၤယံၤကဲ, နအိၣ်လၢယိၤကီၢ်ဒီး နဘၣ်ပျံၤဘၣ် ตม. တဒူၣ်အံၤ, တဲဝဲဒၣ် ตม. သ့ၣ်တဖၣ် အသုဝဲသ့ၣ်တဖၣ်န့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီးယိၤတဲဝဲဒၣ် จัดหางาน ပဒိၣ်အပှၤလၢဘၣ်ဃးဒီးပှၤဟးဃုဖံးဃုမၤတၢ် အကရူၢ်အကရၢဝံၤဘျီန့ၣ်ဒီး ပၣ်ဒီးမဲဆီးပၢပြးသ့ၣ်တဖၣ် လဲၤနုာ်လီၤဖီၣ်ဝဲဒၣ် ပှၤတဂၤအသးအိၣ်ဝဲဒၣ် 34 နံၣ်အပိာ်မုၣ် ကဲဝဲဒၣ်ပှၤကီၢ်ပယီၤဖိ, တဲဝဲဒၣ်လၢ ถือหนังสือรับรองสถานะบุคคลเลขที่ ကွဲးလီၤဝဲဒၣ်ဒီး ကၠီၤအလံၤဒီးအလံၤအိၣ်တခါ, အနီၣ်ဂံၢ်ဟီန့ၣ် အဝဲတမၤဖျါဝဲဒၣ်ဘၣ်, โดยทำงานโดยไม่มีใบอนุญาตทำงาน အဝဲတဲဝဲဒၣ်လၢအဆါတၢ်န့ၣ် အတအိၣ်ဒီးအလံာ်အုၣ်သး လံာ်တၢ်ပျဲလၢဆါတၢ်ဘၣ်. လၢညါန့ၣ် အဖီၣ်ပှၤကညီန့ၣ် နလံာ်အုၣ်သးအိၣ်သနာ်က့ဂ့ၤဂ့ၤ အကဘၣ်လိၤလိာ်သးဒီးတၢ်မၤလၢနမၤမး, တနီၤနီၤလံာ်အုၣ်သးလၢကီၢ်စၣ်ဘၣ်ဆၣ်နာ်က့ဒီး လဲၤဆ့ၣ်နီၤဆါတၢ်လၢဆဲမဲာ်ညါ ကန့ၣ်န့ၣ်တန့ၢ်ဘၣ်. အအံၤတဂၤဒီးလံာ်အုၣ်သးအိၣ်နီတမံၤဘၣ်, လံာ်အုၣ်သးလၢဆါတၢ်လၢတၢ်ဖံးတၢ်မၤတမံၤမံၤမး တအိၣ်နီတမံၤဘၣ် တဲဝဲဒၣ်. အဃိသတးဒီးန့ၣ်ဒီး အဝဲဒၣ်ဟ့ၣ်ဝဲဒၣ်တၢ်ကမၣ်ကကးအံၤ တဲဝဲဒၣ် เป็นคนต่างด้าว ทำงานโดยไม่มีใบอนุญาตทำงาน หรือทำงานนอกเหนือจากที่มีสิทธิจะทำได้ มาตรา 8 พ.ร.ก. การบริหารจัดการการทำงานของคนต่างด้าว ဖီၣ်ဝဲဒၣ်တၢ်ကမၣ်န့ၣ် တဲဝဲဒၣ်မ့ၢ်ဝဲပှၤလၢတအိၣ်ဒီးကီၢ်ကၠီၣ်တဲၣ်အလံာ်အလဲၢ်ဘၣ်, ဝံၤဘျီန့ၣ် တအိၣ်ဒီးလံာ်အုၣ်သး လၢကမၤတၢ်ဘၣ်, မ့တမ့ၢ်ဘၣ်ခီန့ၣ်ဒီး အလံာ်အုၣ်သးမ့ၢ်အိၣ်ဘၣ်ဆၣ်နာ်က့ မၤတၢ်တလိၤဒီးအလံာ်အုၣ်သးဘၣ်, တၢ်နဲၣ်လီၤနီၣ်ဂံၢ် 8 တဲဝဲဒၣ်ဘၣ်ဃးဒီးတၢ်ဖံးတၢ်မၤ လၢပှၤလၢအတၢ်ဂီၤတအိၣ်ဘၣ်သ့ၣ်တဖၣ်အတၢ်နဲၣ်လီၤန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢဘၣ်တၢ်ဖီၣ်အီၤ တၢ်လီၢ်တၢ်ကျဲဟီန့ၣ် ကိးဝဲဒၣ် ตลาดสดพาเจริญ တၢ်လီၢ်တတီၤန့ၣ် ဒုးတၢ် ယမ့ၢ်ဘၣ်လဲၤနုာ်လီၤပှ့ၤတၢ်ဘျီန့ၣ် တၢ်ကၢယသးဒ်နၤ မီတကါကတံာ်ရးမးတၢ်တတီၤန့ၣ် ပှၤလဲၤနုာ်လီၤဖီၣ်ဖဲ ตลาดสดพาเจริญ ตำบลแม่สอด อำเภอแม่สอด တဲဝဲဒၣ်. အဃိသတးဒီးန့ၣ်ဒီး ဘၣ်တၢ်ဆှၢအီၤလၢမဲဆီးပၢၤကီၢ်ရူၢ် ဒ်သိးဒီးပှၤကဖီၣ်ဒီးပှၤကလိာ်ဘၢလိာ်ကွီ ပှၤကတီၣ်ထီၣ်က့ၤအီၤတၢ်ကမၣ်ဆူမဲာ်ညါတပတီၢ်ကဒီးန့ၣ်လီၤ. တၢ်ကွဲးန့ၣ် အဝဲကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီးမၤတဘၣ်ဘၣ် ဒီပုၢ်ဒီဝဲၢ်သ့ၣ်, အဝဲတၢ်သိၣ်တၢ်သီဒီးတၢ်သိၣ်တၢ်သီလီၤ. အနီၢ်ကီၢ်န့ၣ်ဒုး ပှၤကီၢ်ကၠီၣ်တဲၣ်ဖိတနီၤကအုကစွါအါထီၣ်မးလၢဝ့ၢ်မဲဆီးပူၤန့ၣ် လီၤဆီဒၣ်တၢ် တၢ်ကဆှဲကဆှီဘၣ်လၢတလးပူၤမ့ၢ်ဂ့ၤ, ဝံၤဘျီန့ၣ်ဒီး ပှၤဆါတၢ်အိၣ်အဒူၣ်အါကလုာ်အါ, ဝံၤဘျီန့ၣ်ဒီး လၢမုၢ်ခံမုၢ်နၤ ပှၤအီၣ်ဟုၣ်အီၣ်ဘျၣ်တၢ်အါ, ခီဖျိလၢပှၤအိၣ်ကလုာ်အမျိုးအါတလၢလၢကဲဆီးနီၤ, ပှၤ ယဆိကမိၣ်မဲဆီးဝ့ၢ်ပူၤန့ၣ်ဒုး ပှၤလၢအဘၣ်တၢ်သိၣ်တၢ်သီအိၣ်ဒီးအလံာ် ဒ်သိးလၢပှၤယိၤကီၢ်မ့ၢ်ဂ့ၤ, အလံာ်လဲၤဘၣ်တၢ်သိၣ် ယဆိကမိၣ်လၢကအိၣ်ဖးဖီလီၤဂၤနၤ မဲဆီးတဝ့ၢ် ယတယာ်မး, အဂၤဖၣ်န့ၣ်ဒုး ယဆိကမိၣ်လၢကအိၣ်တကုာ်တကျီခဲလၢာ်လီၤ. အဃိသတးဒီးန့ၣ်ဒီး တခီညါအံၤ ပှၤစးထီၣ်မၤဃံးထီၣ်တၢ်လံ, အဃိန့ၣ်ဒီး မၤတဘၣ်ဘၣ်, သုဆါတၢ်မ့ၢ်ဂ့ၤ သုဖံးတၢ်မၤတၢ်တမျိုးလၢ်လၢ်မ့ၢ်ဂ့ၤ, သုလံာ်အုၣ်သးမ့ၢ်တလိၤမ့ၢ်တဃီလိာ်သးဘၣ်န့ၣ်ဒီး ယဆိကမိၣ်လၢသုဘၣ်ကူၣ်ထီၣ်က့ၤကျဲလၢအသီတဘိလီၤ. မ့တမ့ၢ်ဘၣ်ဃီဒီး သုဘၣ်မၤမဲာ်ချံသၢတိၢ်လွံၢ်တိၢ်လီၤ, ပှၤဒူၣ်မ့ၢ်ပၢၢ်ထီၣ်နဘၣ်ညိမ့ၢ်ချ့လီၤ. အဝဲန့ၣ်ဒီးမ့ၢ်ဝဲဒၣ် တီမီ ဒီးအဝဲဒၣ်ပှၤဖံးတၢ်မၤတၢ်ကရၢနုာ်လီၤဖီၣ်ဝဲဒၣ် ပှၤဖံးတၢ်မၤတၢ် ပှၤဆါတၢ်လၢတလးပူၤလၢ အလံာ်အုၣ်သးတအိၣ်နီတမံၤဘၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.